သနာ်က့ ပဂုာ်ကျဲးစၢး တဲသကိးဘၣ်ဃးဒီး တၢ်ဃူတၢ်ဖိးအကျဲ တၢ်ထဲသိးတုၤအသီအကျဲန့ၣ် ယထံၣ်ဘၣ်လၢ ကညီဖိတနီၤနီၤန့ၣ် တအဲၣ်ဒိးဝဲဒၣ်လၢ အကစၢ်ဒၣ်ဝဲဂဲၤဆၢထၢၣ်လၢအခီၣ်လ့ၣ်မိဘၣ်. တနီၤလီၤနီၤ ယအဲၣ်ဒိးတဲန့ၣ် မ့မ့ၢ်ခဲလၢာ် မ့မ့ၢ်ကညီဖိခဲလၢာ် ဂုာ်ကျဲးစၢး ဆၢထၢၣ်လၢအခီၣ်လ့ၣ်မိန့ၣ် ပတၢ်စံးပဆၢတမ့ၢ်လၢအကယဲၢ်ဘၣ်. အဝဲန့ၣ်န့ၣ် ပဘၣ်သ့ၣ်ညါ ပဘၣ်နၢ်ပၢၢ်ဝဲဒၣ် ပတၢ်ဃူတၢ်ဖိးဒီးပတၢ်လဲၤထီၣ်လဲၤထီန့ၣ် မ့ၢ်တၢ်ခါအရ့ဒိၣ်လီၤ. ဒီးပထံၣ်ဘၣ်လၢတၢ်ကစီၣ်တဘျုးဘ့ၣ်ဟးထီၣ်နီၤ, နာ်က့ယအဲၣ်ဒိးတဲတၢ်ကစီၣ်တနံၤညါန့ၣ် တၢ်တၢတခါန့ၣ် တၢ်ကစီၣ်ဖိ တၢ်ဂ့ၢ်ဖိကအိၣ်ဝဲဒၣ်ခံဘီမ့ၢ်သၢဘီနီၤ, တထီယဲဘၣ်တဖုၣ်ယဲဘၣ်. ဒီးယအဲၣ်ဒိးလၢယဒီပုၢ်ဝဲၢ်ကညီဖိ လၢအကွၢ်ယၤမ့ၢ်ဂ့ၤ, အ subscribe ယၤမ့ၢ်ဂ့ၤန့ၣ် အ subscribe ဝဲ, ဒီးတမ့ၢ်လၢယၤန့ၣ် ယမၤအီၤ YouTube ဘၣ်, ယတမၤအီၤလၢဘၣ် သနာ်က့ ဒ် technology လဲၤထီၣ်လဲၤထီ technology အိၣ်ဒီး အဝဲတၢ်ဃူတၢ်ဖိး technology လိၣ်ဘၣ်ဝဲဒၣ် တၢ်ထဲသိးတုၤသိးန့ၣ် ပဝဲ ကညီဖိသ့ၣ်တဖၣ်န့ၣ် ဒ်သိးပကသ့ၣ်ညါအါထီၣ်ဝဲဒၣ် တၢ်ဘၣ်မၤအသးသ့ၣ်တဖၣ် ဒ်သိးလၢပနီၢ်ဖိဆံးခါဘၣ်, လၢပနီၢ်ဖိဆံးခါန့ၣ် ယထံၣ်ဘၣ် သဝီခိၣ်သဝီနၢ်တနီၤန့ၣ် အဝဲမ့ၢ်ကဲထီၣ်ဘၣ် သဝီသးပှၢ်န့ၣ် သူၣ်ထီၣ်ဒီးအဟံၣ်ဒူၣ်ကျိၤသွါအိၣ်ဝဲ, ဘၣ်မနုၤလဲၣ် တၢ်ဂ့ၢ်န့ၣ် ယလဲၤခီဖျိဘၣ်အိၣ်ဒီဒူၣ်, ဒီးခဲခဲအံၤန့ၣ် ပထံၣ်ဘၣ်လၢ ပဆၣ်ကဆီသုးတရူး လၢသုးက့လွံၢ်ဂီၤတပၤ ပှၤအိၣ်ဝဲဒၣ်ခံဒူၣ်, ပှၤလၢကဂဲၤဆၢထၢၣ်လၢအခီၣ်လ့ၣ်မိဒီးကဒုးန့ၢ်က့ၤ အထံသဘျ့အခီၣ်သဘျ့န့ၣ် အိၣ်ဝဲတဒူၣ်, ဒီးပှၤတဒူၣ်အံၤန့ၣ် အဝဲ တၢ်လၢအမၤဝဲသ့ၣ်တဖၣ်န့ၣ် ပှၤတနီၤဝ့ၤပာ်သိသးဝဲဒၣ်လၢ အဝဲသ့ၣ်မ့ၢ်ပှၤအၢပှၤသီ, မ့ၢ်ပှၤလၢအတဂီၢ်တသီဘၣ်, မ့ၢ်ပှၤလၢအတကျံအတကျီအတကျံဘၣ်. သနာ်က့ နက့ၤကွၢ်ကဒါက့ၤန့ၣ် ပှၤလၢအတီခိၣ်ရိၣ်မဲတၢ်သ့ၣ်တဖၣ်န့ၣ် အါတက့ၢ်မ့ၢ်ပှၤလၢအလဲၤခီဖျိဘၣ်ဝဲဒၣ်တၢ်ပၢဆှၢ ဒိၣ်ထီၣ်လၢတၢ်ပၢဆှၢကျါ, ဒိၣ်ထီၣ်လၢသုးကျါ, ဒီးအါတက့ၢ်န့ၣ်မ့ၢ်ပှၤလၢအလဲၤခီဖျိဘၣ်ဝဲတၢ်ဂ့ၢ်သ့ၣ်တဖၣ် တၢ်ကီတၢ်ခဲ, တၢ်ကိၢ်တၢ်ဂီၤခိၣ်နၢ်န့ၣ် မ့ၢ်တၢ်ဒ်လဲၣ်, ခိၣ်နၢ်န့ၣ်မ့ၢ်မတၤလဲၣ်န့ၣ် သ့ၣ်ညါဝဲခဲလၢာ်. ဒီးတၢ်လၢယအဲၣ်ဒိးတဲဝဲဒၣ်တၢ်ဂ့ၢ် ဒီးကၠီၤတိတဂၤ ဒီးကၠီၤဖိလ့တဂၤ ဖဲလၢ အဘူးကတၢၢ်န့ၣ် ယအဲၣ်ဒိးတဲကၠီၤဖိလ့န့ၣ် ဖဲလၢတက 95, 97 အဆၢကတီၢ်န့ၣ် သုးကၠီၤတိ ကၠီၤကြီ သုးကၠီၤတိနီၤ ကိးမံၤကမၣ်ဒီးဝံသးစူၤပသန့ၣ် ဒီးဖဲ တၢ်လီၢ်တၢ်ကျဲလၢအဝဲသ့ၣ်ဟူးဂဲၤဝဲ ဒီးအဝဲမၢအီၤဝဲဒၣ်ပှၤအိၣ်တဂၤ, ဒီးပှၤတဂၤအံၤန့ၣ် ယကဘၣ်ကိးဒီးအမံၤဒီး ယမ့ၢ်ကိးဒီးအမံၤဒီးဝံသးစူၤဝံၤဧါနီၤ, အဝဲယဃ့ဝံသးစူၤဘၣ်သုးကွဲးခွံ, ဒီးအဝဲသ့ၣ်ကိးဝဲလၢညါကိးဝဲဒၣ်လၢ ကီၤလၤဖိ ကီၤလၤဖိလီၤ. ဒီးပှၤတဂၤဝံၤန့ၣ် အဝဲသ့ၣ်မၢအီၤဝဲလၢတၢ်မဲာ်ညါ ဒီးမၢအီၤလၢတၢ်မဲာ်ညါ မၢလီၤဝဲ ဖဲမၢလီၤဝဲ အဆၢကတီၢ်ဒီး ကျိၣ်စ့တနီၤလၢအန့ၢ်ဒီးဝဲဒၣ် ဟဲက့ၤဆှၢထီၣ်ဝဲတုၤဖဲ သုးကစီၤတိ ကၠီၤဖိလ့အိၣ်, ဒီးဖဲန့ၣ် ကျိၣ်စ့သ့ၣ်တဖၣ်အံၤန့ၣ် တတုၤစီၤဆူလီၢ်ခၢၣ်သးဘၣ်, ဒီးတုၤဒၣ်ဖဲကၠီၤဖိလ့ဒီး ကၠီၤတိအိၣ်ဒီး လီၤမၢ်လီၤက့န့ၣ် ကျိၣ်စ့သ့ၣ်တဖၣ်အတၢ်လဲၤန့ၣ်, ဒီးလၢခံန့ၣ် ခီဖျိလၢတၢ်ဂ့ၢ်န့ၣ်ဟဲပၢၢ်ထီၣ်န့ၣ် တၢ်မၤလီၢ်ဂ့ၤသကိး အဲၣ်ခွံ ခဲအံၤန့ၣ် ကဲသုးခိၣ်ဆါအံၤ သုးခိၣ်ဆါလံနီၤ ထီၣ်ဘၣ်လၢသုးခိၣ်အဲၣ်ဆါလံလၢ KNU န့ၣ် ဒီးဖဲန့ၣ် တၢ်မၤလိာ်တက့ၢ် သုးခိၣ်အဲၣ်ခွံ သုးခိၣ်အဲၣ်ခွံန့ၣ်က့ သ့ၣ်ညါလီၤအသးက့ တၢ်မၤလၢကဘၣ်မၤဝံၤတဆံညါန့ၣ် အိၣ်ဒံး အဃိန့ၣ် အဝဲတက့ၤထီၣ်ဆူ သုးက့ဘၣ် တက့ၤထီၣ်ဆူမဒုတဘၣ် ဘၣ်မနုၤလဲၣ် တၢ်လၢကဲထီၣ်သးတဖၣ်န့ၣ် တမ့ၢ်သုးခိၣ်အဲၣ်ခွံအတၢ်ကမၣ်နီတခါဘၣ် ပှၤလၢအမၤကမၣ်တၢ်န့ၣ် ဖိလ့ဒီးကၠီၤတိ ဘၣ်မနုၤဃိလၢယအဲၣ်ဒိးတဲဒ်န့ၣ်လဲၣ်န့ၣ် က့ၤကွၢ်က့ၤတၢ်အိၣ်သးသ့ၣ်တဖၣ်အံၤန့ၣ် သုးခိၣ်ဖိလ့ဒီး သုးခိၣ်အဲၣ်ခွံန့ၣ် တၢ်ဘၣ်ဂံၢ်အိၣ် တၢ်ဖိလ့ဝဲ တၢ်အကဲပှၤလၢအီၣ်ဟုၣ်အီၤတၢ်ဒီး ဒီးထံဖိကီၢ်ဖိကမျၢၢ်ဟီန့ၣ် သ့ၣ်ညါဒၣ်ဝဲဒၣ်လၢ တၢ်ခိတၢ်သွဲန့ၣ် ဆှၢထီၣ်ဝဲဆူ ဒ်ပှၤဃ့အသိး ဒ်ပှၤမၤသးအဝဲသ့ၣ်ဟ့ၣ်ထီၣ်ဝဲ ဘၣ်ဆၣ်ဒီး ယအဲၣ်ဒိးဟဲက့ၤတဲက့ၤဝဲဒၣ် တၢ်ခိတၢ်သွဲဘၣ်ဃးဒီး တၢ်ခိတၢ်ကီၢ်သ့ၣ်တဖၣ်အံၤန့ၣ် အတုၤဒၣ်ဖဲကၠီၤတိဒီး ကၠီၤဖိလ့အစုပူၤလီၤ. တသုဒီးဆူလီၤအမဲာ်ညါန့ၣ် ပှၤလၢအဘၣ်ကီဘၣ်ခဲ ပှၤလၢအဘၣ်ကဲထီၣ်က့ၤဝဲ ပှၤကိးဝဲလၢတမျၢ် အဝဲန့ၣ် ပှၤကိးဝဲလၢတမျၢ်န့ၣ် မတၤကိးလၢသ့ၣ်ညါ ကၠီၤဖိလ့သ့ၣ် ကၠီၤအဲၣ်နၤသ့ၣ် ဒီးသုကိးလၢတမျၢ်ဂ့ၤ တတမျၢ်ဂ့ၤန့ၣ် I don't care ဘၣ်မနုၤလဲၣ် အဝဲဒၣ်ခဲခဲအံၤ အတၢ်ဂ့ၢ်စံးထီၣ်က့ၤလၢခဲခဲအံၤန့ၣ် တမ့ၢ်လၢ ကက့ၤခးဝဲဒၣ် KNU လၢအိၣ်သူၣ်လီၤသးလၢသုးက့လွံၢ်ဘၣ်. တက့ၤခးဝဲဒၣ် KNDO လၢအိၣ်သူၣ်လီၤသးလၢသုးက့လွံၢ်ဘၣ်. တက့ၤခးဝဲဒၣ် KNLA လၢအိၣ်သူၣ်လီၤသးလၢသုးက့လွံၢ်ဘၣ်. မ့မ့ၢ်တခီန့ၣ် အတၢ်မုၢ်လၢ် အတၢ်ကွၢ်စိဒီး အတၢ်မၤဖီတၢၣ်န့ၣ်မ့ၢ်ဒၣ် ပှၤတဂၤလၢအကတမျၢ်န့ၣ်က့ၤ ကီၢ်သူလ့ၤ You know, understand for my words, my question, my say. ဖိလ့ and ကၠီၤတိ We are never give up for ကီၢ်သူလ့ၤ. I like it for the independent, for the ကီၢ်သူလ့ၤ. But ဖိလ့ Anna, you are never like the independent, but you like it for the main online, rise for the main online. But me for ကီၢ်သူလ့ၤ people, she don't like the, they are don't like the ဖိလ့ and Anna. ကျွန်တော်ပြောချင်တာက နားလည်ပါတယ်နော်။ ဘာဖြစ်လို့လဲ ဒီအကြောင်းက ကျွန်တော်နည်းနည်းလို့ ဗမာလို နည်းနည်းရှင်းပြလို့ ဟိုအရင်စကတည်းက အဲ့ဒီ ကျွန်တော်တို့ရဲ့ တပ်မလေးမှာ အဲ့ဒီ တည်ထောင်တဲ့ အဲ့ဒီ ဘာဖြစ်လဲလဲ ဟို ဘရိတ်ကမှာ သူတို့ အဲ့ဒီ ဖိုးလေးနဲ့ အဲ့ဒါ ကျော်တိုးနဲ့ သူတို့ ခိုင်းတဲ့အချိန်က သူတို့ ခိုင်းတာ သူတို့ အဲ့ဒီ ဘာလဲ အခွန်ကောက်တယ် သွားကောက်တယ်။ အဲ့ဒီငွေက ရပြီးတော့ အဲ့ဒီ ဖိုးလေးဆီမှာ နောက်ပြီးတော့ အဲ့ဒီ တိုးတိုး တိုးတိုး အဲ့ဆီမှာ ရောက်ပြီးတော့ သူက အဲ့ဒီ ဘာလဲ ဗဟိုမှာ မပို့ချင်တော့ဘူး။ အဲ့ဒီပိုက်ဆံ ပျောက်သွားတယ်။ အဲ့ဒီ ဖိုးလေးဆီထဲမှာ အဲ့ဒီ နောက်ပြီးတော့ အဲ့ဒီ အဲ့နာ ကျော်တိုး ဆီထဲမှာ ပျောက်သွားနေတာနော်။ ဒီအချိန်က အဲ့ဒီ ပဒိၣ်စောတိုးတိုးလားနော် ပဒိၣ်ကျော်တိုးနဲ့ အဲ့ဒီ ဖိုးလေးက သူက တာဝန်ရှိတယ်ပါ ဒီအချိန်က ဖိုးလေးက အဲ့ဒီ ထိုင်းမှာနေတာ အခုက တပ်မလေးမှာ တပ်ရင်းမှူး ဖြစ်နေသွားနေတာလေ။ အဲ့ဒီ သူတို့က အဲ့ဒီ သူက ဘယ်မှာနေလဲ သိလား။ အဲ့ဒီ တကူလာမှာပဲ နေတာ။ အခုက အဲ့ဒီလူက အရည်အချင်းက ဘာလဲဆိုတော့ အဲ့ဒီ စာတစ်မျိုးပဲ သိတယ်။ သူက တော်လှန်ရေး အမှန်တရားလည်း မလုပ်ချင်တော့ဘူး။ ပြည်သူလည်း သူ ဂရုမစိုက်တော့ဘူး။ သူတို့ရဲ့ သူတို့ family သူတို့ မိသားစု သူတို့ရဲ့ အဖွဲ့အစည်းမှာ ချမ်းသာစို့ ပြီးသွားပြီ။ ရဲဘော်ရဲဘက်လည်း သူတို့ မကြည့်ချင်တော့ဘူး။ သေလည်း သေပါစေ။ What's not exciting about them? There's so much to love about these new LEGO Star Wars Ahsoka sets. My name is ဒါက ကျွန်တော် အမှန်တရား ပြောပြနေတာ။ 1995 နီၤ 96 96 အထံၣ် 2003 2001 တၢ်ဆၢသူတို့တအားလှုပ်ရှားတယ်နော် ပြီးတော့ အဲ့ဒီဖိုးလေးဇီထဲမှာ အဲ့ဒီတပ်ရင်းမှူးဖိုးလေးဇီထဲမှာ ကျွန်တော်တို့လူ ကရင်ပဲနော် အားလုံး 54 ယောက်ပါ သူတို့အပြတ်သတ်နေတာ ဒီလူက အဲ့ဒီအခု အနှစ် 20 ကျော်ပြီ ခုပေါ်မလာသေး သူတို့အကြောင်း ဘယ်မှာသွားမလဲ သူတို့ ကျွန်တော်တို့လည်းမသိသေးဘူး အခုသူတို့တက်လာတယ်လည်း ဖိုးလေးနဲ့ အဲနာရော သူတို့က အဲ့ဒီတခိုးတမျှပဲ အဲ့ဒီတဘိ တခိုးချဘိအကုန်လုံးပဲ ဘာဖြစ်လို့လဲ အဲ့ဒီဒါ ကျွန်တော်ပြောချင်တာက အဲ့ဒီဒါက သူပြောတာကနော် အဲ့ဒီ ဖိုးလေးပါးစပ်ထဲမှာ သူပြောတာ သူတို့တိုက်တာက ငါတို့တိုက်ချင်တာက ဘယ်သူလဲဆိုတော့ မောင်စိုးရိုနဲ့ သူမောင်စိုးရိုနော် ဒါပေမဲ့ သူပြောတာတစ်မျိုး သူလုပ်တာတစ်မျိုး အဲ့ဒီခေါင်းဆောင်ကနော် သူက အဲ့ဒီ နအဖ မင်းအောင်လှိုင်နဲ့ ဘာဖြစ်လဲ ဟိုနေ့ စီးပွားရေး ဟိုနေ့ ဘာလဲ တိုးတက်ရေးမှာ 3 လတစ်ခါ အဲ့ဒီကလကီထဲမှာ အဲ့ဒီထားဝယ် ဟိုဘက်ကလေ သူတို့သွားစီး သူတို့သွားတွေ့ကြည့် ဆွေးနွေးတယ် ဘာတွေပြောလဲ မသိတော့ ဒါဖိုးလေးကိုယ်တိုင်သွားနေတာနော် နောက်အခုထိ သူတို့က အဲ့ဒီ ဘာလဲ တမ်းမှာ အဲ့ဒီ KTLA ဗိုလ်မှူး တပ်ရင်းမှူး အဲ့ဒီ ဗိုလ်အခွေးနဲ့ ဖိုးလေးမှာ မကိုက်တော့ဘူး သူက ဘယ်ကိုတွေ့မယ် ဘယ်ကရောက်မလဲဆိုတာ အကုန်လုံးသတ်နေတာပဲ တွေ့မယ်ဆိုရင် အသေမရှိတော့ဘူး အရှင်မရှိတော့ဘူး အသေပဲ သူတို့ချထားနေတာ သူ့ဦးနှောက်ထဲမှာ အဲ့ဒီဖိုးလေးထည့်ထားတယ်နော် ဒါကြောင့် အဲ့ဒီ ကျွန်တော်တို့ရဲ့ တနင်္သာရီပိုင်းမှာနော် တိုင်းရင်းသားညီအစ်ကိုမောင်နှမအားလုံး တနင်္သာရီပိုင်းမှာ သူတို့ရဲ့ အဲ့ဒီမြေကွက် ပြည်သူနေထိုင်တဲ့မြေကွက် အားကုန်လုံးဆိုတာ အဲ့ဒီခရိုနီနဲ့ အဲ့ဒီမာဖီးယားနဲ့ သူတို့ရောင်းချလိုက် အကုန်လုံး ခင်ဗျားတို့သိလား မသိလားတော့ ကျွန်တော်အခုလာရှင်းပြတယ်နော် ကျွန်တော်က အဲ့ဒီဗဟန်းနော် အမျိုးမရှိ အဆွေမရှိ တကယ်ပြောနေတာ လူဆိုတာ တစ်ခါပဲသေတယ် နှစ်ခါမသေတော့ဘူး ဘာဖြစ်လို့လဲ အမှန်တရားထုတ်ဖော်လို့မရတော့ဘူးဆိုတော့ ဘယ်တော့မှ ကျွန်တော်တို့လိုချင်တဲ့ဆန္ဒက မရောက်တော့ဘူး ထုတ်ဖော်တဲ့ဆန္ဒက အဲ့ဒီတစ်ယောက်နဲ့တစ်ယောက်ဆိုတာ နားလည်မှုဆိုတာ ကျွန်တော်တို့မှား ဥပမာ ကျွန်တော်တို့မှားသွားပြီဆိုရင် ကျွန်တော်တို့ ကိုယ်တိုင်ပဲပြန်ပြင်ရမယ် ပြန်မပြင်ဆိုရင် အဲ့ဒီအသိုင်းအဝိုင်း အဖွဲ့အစည်းထဲမှာ မနေနဲ့တော့ ထွက်လိုက် ဒါပဲ မင်းအောင်လှိုင်နဲ့သွားပေါင်းသူသွားပေါင်း ဘာဖြစ်လို့လဲ မင်းအောင်လှိုင်လုပ်တဲ့ အခုအခြေအနေကလေ တကမ္ဘာလုံးသိပြီ သူက human right လား general လား ဘာလဲ သူတို့အမှားတွေအများကြီးရှိတယ် ဒါအဲ့ဒီတကမ္ဘာလုံးက ခွင့်မပြုတော့ဘူး အခုနောက်ပြီးတော့ အဲ့ဒီ PDF နေထိုင်တဲ့ တနင်္သာရီပိုင်းမှာလဲ ပျ့ဒီဝဲခရိုင်မှာနော် တနင်္သာရီပိုင်းခရိုင်က သတိထား အဲ့ဒီလူက အမှန်တရားလူတော့မဟုတ်ဘူး အလိမ်ညာ အမြဲတမ်းလိမ်တယ် အဲ့ဒီအခုတက်လာတဲ့ အဲ့ဒီဘာလဲ အဲ့ဒီစောအင်နာကနော် အမြဲတမ်းလိမ်တယ် သူကအမှန်တရားမပြော မထုတ်ဖော်ဘူး မလိုသွားတယ် တစ်လနှစ်လကလာ အဲ့ဒီဟို သရက်ချောင်းအပေါ်က အဲ့ဒီချောင်းမှာ အဲ့ဒီချောင်းထဲမှာ ချောင်းဘေးထဲမှာ အဲ့ဒီဟိုဘက် ဟိုဘက် ဟိုဘက် ဘာလဲ အဲ့ဒီပြည်သူလူထုတွေနေထိုင်နေတဲ့နေရာ သူတို့စားတဲ့နေရာ သူတို့နေထိုင်တာကြာပြီ အနှစ်တော့ပြောမတတ်တော့ဘူး အခုသူတို့က အဲ့ဒီသူတို့ခိုင်းတာ 4 လနော် ခင်ဗျားတို့သိနေတာပဲ 4 လ အဲ့ဒီသူတို့ အဲ့ဒီဟိုကောင်တယောက်ပြောထားတယ် ကျွန်တော်တို့ရဲ့အဲ့ဒီ တခွဲအဖွဲ့အစည်းမှာ ထမင်းဆဲတဲ့နေရာမှမတွေ့ချင် ရှာလည်းမတွေ့တော့ဘူး အဲ့ပေါ်မှာတက်ပြီးတော့ ဟိုမှာ ကျဘိုးကျခိုးဟိုနေပါတယ် ငပိတဲ့လိုက်ခိုးတာတော့မပြောနဲ့တော့ ထမင်းစားမှ သူတို့ဆဲတဲ့ ထမင်းဆဲတဲ့နေရာမှရှာလို့မတွေ့တော့ ဒါကလော ဘိုးခွေး ဦးဆောင်နေတဲ့အဖွဲ့အစည်းနော် ဒါပေမဲ့ 4 လအဖွဲ့အစည်းရောက်မယ်ဆိုရင် အကုန်လုံး စက်ဥရော ဘာရော ကြက်ရော တခိုး အကုန်လုံးသူတို့ခိုးစားနေတာ ဒါ အမှန်တရား ကျွန်တော်ဟိုနေ့ထုတ်ပေါ်နေ နောက်ပြီးတော့ နောက်တစ်ခုသူတို့ပြောတယ် သူတို့ပြောတယ် အဲ့ဒီစကားက သူမေးနေတာ အဲ့ဒီမိုင်းက ဘယ်သူထောင်နေတာလဲ သူတို့မေးနေတာနော် အဲ့ဒီမိုင်းက ဘယ်သူထောင်နေတာလဲ There's one simple vision hack anyone can. ယဲလၢ လိုက်ထောင်နေတာ ပဝဲကွံရောက်တဲ့နေရာ သူတို့လိုက်ထောင်နေတာ ဒါပေမဲ့ တိတိကျကျ သူတို့လိုက်လည်းမရဲတော့ဘူး အဲ့နောက်က ဘယ်သူပြန်ဖြစ်နေတာလဲဆိုတော့ ပြည်သူပဲပြန်ထိတာ မိုင်းကပေါက် အဲ့ဒီထိခိုက်တဲ့လူက ဘယ်သူလဲ ရွာသူရွာသား ပြည်သူပြည်သားပဲနော် ပတ်သက်တဲ့ KTLA က တရားဝင်မဆိုင်တော့ဘူး အဲ့ဒီပြည်သူက သူတို့ဆန္ဒက အဲ့ဒီကျွန်တော်ပြောမယ်ဆိုရင် စစ်ခွေးပဲလာဖြစ်ဖြစ် အဲ့ဒီ KNU စစ်သားလည်း သူတို့ကူညီတယ် ဘယ်သူကလာမယ်ဆို အကုန်လုံးသူတို့ကူညီတယ် ဒါပေမဲ့တစ်ခုတော့ သူတို့ကမကျေနပ်တော့ဘူး ဘာဖြစ်လဲ အဲ့ဒီ စစ်အင်အားခိုင်းတယ် ဘာဖြစ်လဲ သူတို့ကပိုက်ဆံရှိတယ်လေနော် သူတို့ကငွေရှိတယ် ငွေမိုက်တယ် သူတို့ရထားတဲ့ gas ပိုက်လိုင်းမှာ ကျွန်တော် အဲ့ဒီတစ်လမှာ ကျွန်တော် 1 သိန်းကျော်တယ်နော် 1 သိန်း တနှစ်ပတ်လည်မှာ သူတို့က တနှစ်ပတ်ဝန်းကျင်မှာ သူတို့က သိန်း 20 ဆိုတာမနည်းဘူး အသန်းနော် သိန်းမကတော့ဘူး သောင်းသန်း သိန်းသန်း သူတို့ရတယ် ဒီပိုက်ဆံက အဲ့ဒီပြည်သူက ပါဖို့ သူတို့က လိုက်ကြည့်ယူနေတာ ပိုက်ဆံနဲ့ပေးတယ် ဆန်နဲ့ပေးတယ် ကျွန်တော်တို့တောင်းဆိုတာက ဘာမှ ထူးထူးခြားခြားမရှိဘူး ခင်ဗျားတို့ထောင်ထားတဲ့မိုင်းက ကျော်အင်နာ အခုကျွန်တော် နောက်ထပ်ကျွန်တော်ပြောပြမယ်နော် ခင်ဗျားပြောတာက ခုနက ဘိုးကွီ အဲ့ဒီ ကော်လာဖိုးအဖွဲ့က မိုင်းထောင်နေတာ ဒီလူတွေ ခင်ဗျားက ရေးလာပဲထောင်နေတာ မိုင်းနော် ကျွန်တော်ပြောထားပြီးပြီ အရင်က အဲ့ဒီမူရော ရေးလာရော အဲ့ဒီအဖွဲ့အစည်းမှာ နောက်ပြီးတော့ ကျွန်တော် တခြားပါတဲ့ တန်လီသား ကျွန်တော်ပြောပြမယ် တၢ်မၤလၢမၤဝဲသ့ၣ်တဖၣ် လဲၤတံၢ်ဝဲသ့ၣ်တဖၣ်န့ၣ် မၤတံၢ်ဝဲသ့ၣ်တဖၣ်န့ၣ် တဲဝဲတမံၤတမံၤ တမံၤတတီနီတခါဘၣ်. လၢ interview ဝဲ ကျော်အင်နာန့ၣ် ကျော်အင်နာတဲဝဲဒၣ် ပှၤလၢအကဲထီၣ်တၢ်လၢအကဲထီၣ်သးန့ၣ် တၢ်လၢကဒါလီၤ. ကျော်အင်နာ နထံၣ်ကီးလၢ live ပူၤန့ၣ် ပှၤတဂၤလၢ ပှၤသဝီဖိလၢအဘၣ်မံၤပူၤန့ၣ် မတၤလဲၣ်. ပှၤကညီတမ့ၢ်ဧါ. နအိၣ်ဝဲ နတဲလၢယ့လးန့ၣ် တမၤတၢ်နီတမံၤဘၣ်. နတီ နဝံတၢ်ကမၣ် တၢ်ဝံတၢ်ယိးသ့ၣ်တဖၣ်န့ၣ် နဝံန့ၣ်လၢယ့လးဖီခိၣ် နအိၣ်ပူၤဝဲယ့လးလဲၤကူၣ်သနာ်. အဝဲန့ၣ်ဒီး အဝဲန့ၣ်ဒီး တဒိးမ့ၢ်တသံဘၣ် ဆွဲကဘၣ်သံ ကျော်အင်နာ သ့ၣ်ညါလီၤနသးနီၤ. ဘၣ်မနုၤလဲၣ် ယကလီၤလၢယနၢ် ယနၢ်ဟူနကစီၣ်ဒီး ဒုးကမုာ်ဆါတနံၤညါန့ၣ် ယတထံၣ်လၢနကမၤဂ့ၤ ကမျၢၢ်ဖိထံဖိကီၢ်ဖိန့ၣ် ဘၣ်ကီဘၣ်ခဲအိၣ်ဒီဒူၣ်နီၤ. တၢ်ဂ့ၢ်လၢကပိာ်ထွဲဒီးခံအိၣ်ဒီဒူၣ် ကျော်အင်နာ သ့ၣ်ညါလီၤနသးနီၤ. ဒိးနီၢ်န့ၣ်နီၤ ယတဲနၤထဲန့ၣ်လီၤ. ဘၣ်ဆၣ် နတဂဲၤဆၢထၢၣ်တဲဒၣ်လၢတၢ်မ့ၢ်တၢ်တီလၢကမျၢၢ်သ့ၣ်တဖၣ်အတၢ်ဘၣ်သးဘၣ်. နမၤတၢ်တခီတုၤ နတဲလၢ အဲၣ်ခွံသ့ၣ်လဲၤဒုး လဲၤဒုးတၢ်မတၤမတၤ တဘၣ်ဃးဒီးနၤဘၣ်. နမ့ၢ်တဆၢကတီၢ်ဖဲန့ၣ် နကဲပၢပြးဒီး နကဲဝဲဒၣ်ဘျံးတဝဲကီၢ်ရ့ၣ် ပဒိၣ်ဒီး တဘၣ်ထွဲဒီးနၤဘၣ် တနသ့ၣ်ညါဘၣ် အခီပညီတအိၣ်နီတစဲး. အမ့ၢ်န့ၣ်နလံၣ်ဒၣ်နလီတၢ် နလီပှၤကဲမဲာ် အန့ၣ် နမၤဒ်သိးဒီး ဟုၣ်တဂ့ၤ ဘျးတဂ့ၤ လီမ့ၢ်န့ၣ်အီၣ်ခဲလၢာ်ယဲန့ၣ်ဟီ တမ့ၢ်ဘၣ် ကဲနၤဧၢ, တမ့ၢ်ဒ်န့ၣ်ဘၣ်. ထံဖိကီၢ်ဖိကမျၢၢ်န့ၣ် အရ့ဒိၣ်န့ၢ်နၤ, နမဲာ်ချံအိၣ်ခံဒိၣ် ထံဖိကီၢ်ဖိကမျၢၢ်ကွၢ်နၤအိၣ်လၢအ billion နီၤ, မဲာ်ချံအိၣ်လၢအ billion လၢအကယၤ, တဲနၤထဲန့ၣ်လီၤ. ဒီးကညီဖိလၢအိၣ်သူၣ်ထီၣ်သးလၢ တနီသရံၣ် ဘျံးဒဝဲၢ်ကီၢ်ရ့ၣ် ဒီးကစၢၢ်သူၣ်ကီၢ်ဆၣ်မ့ၢ်ဂ့ၤ ဘျံးဒဝဲၢ်ကီၢ်ရ့ၣ်ဒီတဘ့ၣ်ညါပူၤန့ၣ် ပဘၣ်သ့ၣ်ညါအသးလၢ ပကညီဖိန့ၣ် ပကဘၣ်အိၣ်ဒီးပထံပကီၢ်ဒၣ်ဝဲ, ဒီးပကစၢ်ဒၣ်ဝဲ ပကဘၣ်ပၢလီၤပြးလီၤက့ၤသးပသးဒီး ပကဘၣ်စံၣ်ညီၣ်တီနံၤက့ၤပထံရူၢ်ပကီၢ်သဲး, ဒီးပဘူၣ်ပတီၢ်ဒၣ်ဝဲန့ၣ် မူဒါအိၣ်လၢကညီဖိခဲလၢာ်အစုပူၤ မ့ၢ်တၢ်ဆၢဂ့ၤဆၢဝါသု လၢခံ မ်နံၣ်သီလါသီကဟဲဆၢန့ၢ်သုတၢ်အီၣ်ကုၢ်အီပှဲၤ, တၢ်ဟူထီၣ်ဖီထီၣ်, တၢ်ထဲသိးတုၤသိး, တၢ်ခွဲးတၢ်ယာ်သဘျ့လၢသုဂီၢ်, မ့ၢ်ယၤ ဖုကၠီလီၤပာ်လၢဖးခံတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုးနီၤ.